ဒ့ဆူမးသရၣ်, အဝံၤန့ၣ် ဘၣ်မ့ၢ်ထိၣ်ဒ့ညၣ်နီၤ, ကပျးလၢထိၣ်ဒ့ညၣ်န့ၣ်, ထိၣ်ဒ့ညၣ်ဘဲကုၢ်, ကဒိၣ်နီၤဘဲဂၤန့ၣ်, န့ၣ် ပတဒိၣ်နီၤ မ့ၢ်ဒီး အ့ၣ်ဝဲဃဲဃဲလီၤန့ၣ် ပျးထံၣ်, အကနတမ့ၢ်အဲၣ်စလ့န့ၣ် အမ့ၢ်ဒဲး ဖးထီမးနီၤ ဖးထီအိၣ် ဃုဘ့ၣ်ဘျဲၣ်ညါဝဲဒၣ်, ယဲၢ်ဘ့ၣ်ဃုလဲၤမး, ပျးထိၣ်ဒ့ညၣ်ဘၣ်, လၢခီန့ၣ် ပူၤသ့ၣ်နရဲၣ်နီၤ ဝဲသရၣ်လၢ်လီၤ, ဝဲဒၣ်နက အီၣ်မ့ၤဝံၣ်ညါ ထိၣ်ဒ့ညၣ်ထံၣ်, လၢန့ၣ် ပှၤနီၢ်ချံဖိကနၣ်အီၣ်မ့ၤဝံၣ် ဘဲကလၢန့ၣ်, နီၢ်ချံဖိလၢန့ၣ်, လၢန့ၣ်ပျးတၢ်ယူၤလၢ်ဘၣ်လၢန့ၣ် အီၣ်မ့ၤဃဲဃဲဒီးဂၢၢ်လီၤကိးန့ၣ်ဘၣ်, သရၣ်ဝဲပီလီၤမနုၤ, အယူၤလၢ် မ့ၢ်အိၣ်တ, မ့ၢ်ဝဲတမ့ၢ်, ဝဲထိၣ်ဒ့ညၣ်ဘဲဝဲ,